the Bible, holy message shining. Thy light shall guide me in the narrow way. Precept and promise, law and love combining, till night shall vanish in eternal day. မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်ဝဲဒၣ်လါအီးကထိဘၢၣ် 1 သီ, 2021, ဒီးပကမၤလိသကိးလံာ် 1 ၡမူၤအ့လး အဆၢဒိၣ် 27, အဆၢဖိ 1 ပတုၤလၢ 12 န့ၣ်လီၤ. အဆိပဃ့ယွၤအတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. အဂ့ၢ်ဒ်အံၤ, နဘျုးနဖှိၣ် နစိနကမီၤ နလၤကပီၤ, နတၢ်ဆိၣ်ဂ့ၤဆိၣ်ဝါ နတၢ်အံးထွဲကွၢ်ထွဲ နတၢ်ကဟုကယာ် လီၤဘၣ်ပလိာ်ထီဘိတဘိယူၢ်ဃီ, ပစံးဘျုးက့ၤနၤလီၤ. ပအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးပအီၣ်ကုၢ်အီပှဲၤလၢယွၤအဘျုးယွၤအတၢ်ဆိၣ်ဂ့ၤဆိၣ်ဝါ, လၢတၢ်ကီတၢ်ခဲတၢ်တမုာ်တံာ်တာ်အပူၤဒၣ်လဲာ် နစိာ်ပှၤ နဆှၢပှၤ နအိၣ်ဒီးပှၤတၢ်ဘျုးလီၤ. ဒီးကတီၢ်နၣ်ရံၣ်ခဲအံၤ ပကမၤလိသကိးကစၢ်ယွၤအကလုၢ်ကထါ, ကစၢ်ကအိၣ်ဒီးပှၤ, ကစၢ်ဆိၣ်ဂ့ၤက့ၤပှၤ, ကစၢ်ကဟ့ၣ်ပှၤတၢ်ကူၣ်သ့ တၢ်သးဖး တၢ်သးဆး တၢ်ဂံၢ်တၢ်ဘါ, ဒီးတၢ်စိတၢ်ကမီၤဟဲလၢကစၢ်အအိၣ်ဒီးကစၢ်အကလုၢ်ကထါအဃိ, တၢ်ကမူထီၣ်ဂဲၤထီၣ်ဒိၣ်ထီၣ်အါထီၣ်လၢပပူၤ, ဒီးလၢပဝဲခဲလၢာ်သ့ၣ်တဖၣ်အလိၤကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. ကစၢ်ယွၤအဘျုးအဖှိၣ်အဃိသတးဒီး ပမၤလိကစၢ်ယွၤအကလုၢ်ကထါ အဝဲအံၤခွံလါဝံၤလံ, ဒီးခဲအံၤ ပနုာ်လီၤဆူအလါ 10, ဒီးအလါ 10, အီးကထိဘၢၣ်လါ အခီၣ်ထံး 1 သီ, ဒီးပစံးဘျုးကစၢ်ယွၤလၢကစၢ်ယွၤဆှၢပှၤလၢပတၢ်အိၣ်မူအပူၤ, 2021 မ့ၢ်တၢ်ဆၢကတီၢ်လၢအကီအခဲ, ကစၢ်ယွၤအိၣ်ဒီးပှၤဒီး ပစံးဘျုးကစၢ်ယွၤ, ဒီးပစံးဘျုးကစၢ်ယွၤလၢပမၤလိဘၣ် ကစၢ်ယွၤအကလုၢ်ကထါ တတီၤဘၣ်တတီၤ တတီၤဘၣ်တတီၤအဃိန့ၣ်လီၤ. လံာ် 1 ၡမူၤအ့လး အဆၢဒိၣ် 27 အဆၢဖိ 1 ပတုၤလၢ 12, အတၢ်ဂ့ၢ်မိၢ်ပှၢ်န့ၣ်မ့ၢ်ဝဲဒၣ်, အတၢ်ဂ့ၢ်မိၢ်ပှၢ်န့ၣ်မ့ၢ်ဝဲဒၣ်, သးလၢာ်စီလူးလူၤမၤသံ, ဒၤဝံးဃ့ၢ်ဆူ ၡသးလံ. အဝဲ စီၤဒၤဝံးအီၤန့ၣ် ထဲစီၤပၤစီၤစီလူး လူၤမၤသံဝဲဒီး ဘၣ်ဃ့ၢ်ဝဲဒၣ်, ဘၣ်ဃ့ၢ်ဝဲအဃိသတးန့ၣ်ဒီး အခဲအံၤန့ၣ် အသးလၢာ်ဝဲဒၣ်, ဒီးအခဲအံၤန့ၣ် အဝဲတဃ့ၢ်လၢစီၤစီလူးအမဲာ်ညါလၢၤဘၣ်. ခဲအံၤန့ၣ် အဝဲကလဲၤဒၣ်ဆူပှၤဖလံးစတးဖိယဲအိၣ်, ဒီးကလဲၤဃ့ၢ်အိၣ်ကဒုလၢအဝဲသ့ၣ်အအိၣ်န့ၣ်လီၤ. သးလၢာ်စီလူးလူၤမၤသံ, ဒၤဝံးဃ့ၢ်ဆူ ၡသးလံ, ပှၤဖလံးစတးဖိသ့ၣ်တဖၣ်အအိၣ်အံၤန့ၣ်လီၤ. တၢ်ကတိၤလၢညါအီၤန့ၣ်န့ၣ် အဝဲ နသးကလၢာ်လၢတၢ်မနုၤတမံၤအပူၤလဲၣ်. အဝဲအံၤန့ၣ်န့ၣ် ပှၤကိးဂၤဒဲးန့ၣ် အဲၣ်ဒိးအိၣ်ဒၣ်လၢဒၣ်အဟံၣ်ဃီ ဒူသဝီတၢ်အိၣ်ဖှိၣ်, ဒီးမ့ၢ်သ့ဒီးအသးန့ၣ် ကလၢာ်ဒၣ်လၢဒၣ် အခီပညီန့ၣ် အဒီပုၢ်ဒီဝဲၢ်မ့ၢ်ဂ့ၤ, ဒီးအမိၢ်အပၢ်သ့ၣ်တဖၣ် ယဝဲၢ်အဝဲကစူးကွံာ်သးန့ၣ်ဒီး အဝဲတဲယၤ ယကိးယၤဆူယပုၢ်အအိၣ်, ဒီးတၢ်ဆါဟံၣ်ဒီးပဘၣ်လဲၤကိးလီၤ ဒီးဖဲက့ဒီးပမၤဘူၣ်မၤဘါလၢပဟံၣ်ပူၤလီၤ. အခီပညီန့ၣ် ပသးန့ၣ် အဲၣ်ဒိးလၢာ်ကွံာ်ဒၣ်လၢဒၣ် အခီပညီ ပှၤလၢအအဲၣ်ပှၤ, ပှၤလၢအခူကယာ်ပှၤ, ပှၤလၢအတိစၢၤမၤစၢၤ မ့မ့ၢ်ဒီးပဒူပသဝီပတၢ်အိၣ်ဖှိၣ်, ဒီးတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါအပူၤလီၤ. ပတအဲၣ်ဒိးပသးလၢာ်ကွံာ်လၢ တၢ်ကီတၢ်ခဲ တၢ်တံာ်မုၢ်တံာ်တာ် တၢ်ဃ့ၢ်မှံဟးဖျိး, အဃိသတးန့ၣ်န့ၣ်ဒီး လံာ်စီဆှံတတီၤအံၤန့ၣ် တဲလၢစီၤဒၤဝံး စံးလၢအသးကံၢ်ပူၤ ယသးကလၢာ် လၢမုၢ်တနံၤလၢစီၤစီလူးအစုပူၤလီၤ. အဃိအဝဲမ့ၢ်ဘၣ်ဃ့ၢ်ဒၣ်ဒ်န့ၣ်ဒ်ဒီး အဝဲအသးကလၢာ်ဒၣ်လၢစီၤစီလူးအစုပူၤဒီး ကသံဒၣ်ဒ်န့ၣ်လီၤ. အဃိသတးန့ၣ်န့ၣ်ဒီး အဝဲတဲဝဲဒၣ်လၢ ကလဲၤဝဲဒၣ်ဆူပှၤဖလံးစတးဖိအအိၣ်အံၤန့ၣ်လီၤ. ပယီၤတၢ်ကတိၤဖိန့ၣ်တဲဒၣ်လၢ တရွာမကောင်း တရွာမပြောင်း သူကောင်းမဖြစ်, တလဲလီၤကျဲ တထီၣ်ထီ, နမ့ၢ်တလဲလီၤနလီၢ်နကျဲအဃိသတးန့ၣ်ဒီး န တၢ်အိၣ်မူတထီၣ်တထီဘၣ်. အဃိသတး မုၢ်မဆါတနံၤ ပှၤလဲၤဆူထံဂၤကီၢ်ဂၤ ပှၤဖံးအီၣ်မၤအီၣ် ပှၤပာ်တ့ၢ်ဟံၣ်ဖိဃီဖိ ဖိဆံးလံၤဆံး ဒူဖိသဝီဖိသ့ၣ်တဖၣ် ဒီးပှၤချုးတၢ်လဲၤထီၣ်လဲၤထီန့ၣ်လီၤ. ပယီၤဖိတၢ်ကတိၤ အိၣ်စ့ၢ်ကီးဝဲဒၣ်လၢ သေမဲ့ကျား တောပြောင်း န့ၣ် အခီပညီန့ၣ် နကဘီၣ်သိၣ်လၢအကသံန့ၣ် အဝဲန့ၣ်န့ၣ် လဲၤလဲလိာ်အပှၢ်ဒီး အဝဲဒၣ်တုၤဆူ အဃိသတးန့ၣ် ပတၢ်အိၣ်မူပဘၣ်သံခွဲးကတီၤက့ၤ ပသးန့ၣ်ကလၢာ်လၢမနုၤအပူၤလဲၣ်. နသးကလၢာ်လၢတၢ်အၢတၢ်သီ တၢ်သူၣ်လီသးကွံ တၢ်ထီဒုၣ်ထီဒါ တၢ်သူၣ်ဟ့သးဟ့ တၢ်ဒုးတၢ်ယၤ တၢ်ဃ့ၢ်မှံဟးဖျိးအပူၤဧါ. အခဲအံၤဒီးထံဖိကီၢ်ဖိတနီၤဒုဒီး အသးလၢာ်ကွံာ်လၢ တၢ်အၢတၢ်သီတၢ်ခံးတၢ်နၤအပူၤလီၤ. မ့ၢ်စူးကွံာ်သးဒီး လၢညါခီန့ၣ် ပှၤမ့ၢ်စူးကွံာ်သးဒီး မၤဘူၣ်မၤဘါ ဒီးစံးထီၣ်ပတြၢၤကစၢ်ယွၤ ဒ်န့ၣ်အသိး ဒီးခဲအံၤဒုဒီး တၢ်ကီတၢ်ခဲတၢ်ဆူးတၢ်ဆါဒုဒီး ပသ့ၣ်ညါအီၤလီၤ. ဒီးတၢ်လၢပဘၣ်ကွၢ်ဆၢၣ်မဲာ်လၢမုၢ်မဆါတနံၤအံၤန့ၣ်လီၤ. တၢ်မၤလိတၢတမံၤအံၤန့ၣ်န့ၣ် ဒၤဝံးဃ့ၢ်ဆူကၤသးပူၤ, စီလူးတဃု ဒီးတလူၤ, အဆၢဖိ 1 ပတုၤလၢ 4 လီၤ. အခီပညီ ဖဲမဟါကၢၣ်ဒုဒီး စီၤပၤစီၤစီလူး စီၤဒၤဝံးစိာ်ထီၣ် အဘီ ဒီးအထံဘျီ, ဒီးလၢခံဒုဒီးအဝဲတလူၤလၢၤ, ဒီးအဝဲစ့ၢ်ကီးန့ၣ်ဒီး စီၤစီလူးစ့ၢ်ကီးန့ၣ် စီၤဒၤဝံးစ့ၢ်ကီးတအိၣ်လၢအတၢ်ပၢအပူၤလၢၤ, အဝဲဒၣ်လဲၤဃ့ၢ်ဝဲဒၣ်ဆူ ပှၤကၤသးဖိ, ပှၤကဲ ပှၤကၤသးဖိန့ၣ် အဝဲန့ၣ်မ့ၢ်ဒၣ် ပှၤဖလံးစတံဖိအဝ့ၢ်လီၤ ကၤသးန့ၣ်, အဝဲလဲၤဃ့ၢ်ဝဲအိၣ်ဝဲဖဲန့ၣ်လီၤ. အဝဲမ့ၢ်ဖဲအဆၢဖိ 1 ဒီးပတုၤလၢအဆၢဖိ 4 လီၤ. ဒၤဝံးဃ့ၢ်ဆူကၤသးပူၤ, စီလူးတဃု ဒီးတလူၤလၢၤဘၣ်အံၤန့ၣ်လီၤ. အဆၢဖိ 1 ပတုၤလၢ 4 လီၤ. ဒီးစီၤဒၤဝံးစံးလၢအသးကံၢ်ပူၤ, ယသးကလၢာ်လၢမုၢ်တနံၤန့ၣ်လၢစီၤစီလူးအစုပူၤလီၤ. တၢ်ဂ့ၤလၢယဂီၢ်အိၣ်ထဲယဃ့ၢ်ပူၤဖျဲးတၢ်ချ့ချ့ ဆူပှၤဖလံးစတံဖိအကီၢ်ပူၤလီၤ. ဒီးစီၤစီလူးတကွၢ်လၢ်လၢၤဘၣ်ယကျဲဘၣ်, ဒီးတဃုလၢၤဘၣ်ယၤလၢအံၣ်စရ့လးအကီၢ်ဃၢၤတဖၣ်ဘၣ်, ဒီးယကလဲၤပူၤဖျဲးအသးလၢအစုပူၤလီၤ. ဒီးစီၤဒၤဝံးဝဲဆၢထၢၣ်, ဒီးလဲၤခီဂာ်တၢ်ဒီးပှၤကညီ 600 လၢအအိၣ်ဒီးအီၤ ဆူကၤသးအစီၤပၤ စီၤမဝိၣ်အဖိခွါစီၤအၤကံၣ်အအိၣ်န့ၣ်လီၤ. အဝဲန့ၣ်ပှၤကၤသးဖိန့ၣ်သ့ၣ်ညါ, ဘၣ်မနုၤလဲၣ် အဝဲမ့ၢ်ဝဲဒၣ် စီၤကၤလံယါအဝ့ၢ်လီၤ. ဒီးစီၤဒၤဝံးအိၣ်ဝဲဆိးဝဲလၢစီၤအၤကံၣ် လၢကၤသးအပူၤ, အဝဲဒၣ်ဒီးအပှၤကညီတဖၣ် တဂၤဒီးအပှၤဟံၣ်ဖိ တဂၤဒီးအပှၤဟံၣ်ဖိ, ဒီးစီၤဒၤဝံးအိၣ်ဒီးအမါခံဂၤ, ပှၤအံၣ်စရ့လးဖိနီၢ်ဃံနိၣ်, ဒီးပှၤကၤမ့လးဖိနီၢ်အဘံကယ့လး, ဒီးစီၤနၤဘလးအမါန့ၣ်လီၤ. ဒီးပှၤစံးဘၣ်စီၤစီလူး, စီၤဒၤဝံးဃ့ၢ်ဆူကၤသးအပူၤ, ဒီးတဃုလၢၤဘၣ်အီၤဘၣ်. အခီပညီန့ၣ်န့ၣ် လဲၤအိၣ်ဘၣ်လၢ အခီပညီန့ၣ်န့ၣ် ပှၤဖလံးစတံဖိ စီၤပၤ ကၤသး ဒီးစီၤအၤကံၣ်, စီၤပၤအဖိခွါ စီၤအၤကံၣ်စုပူၤဒီး ပူၤဖျဲးဝဲဒၣ်ဒီးတၢ်အၢတၢ်သီန့ၣ်လီၤ. အဃိသတးန့ၣ်ဒီး ပတၢ်အိၣ်မူအပူၤန့ၣ် ပဘၣ်ဃ့ၢ်ပူၤဖျဲးပသး, ဒီးသုတလဲၤနုာ်ဆူတၢ်လ့တၢ်ပစီအပူၤတဂ့ၤ, ဒီးတၢ်လ့တၢ်ပစီမ့ၢ်ဘၣ်ပှၤစ့ၢ်ကီးန့ၣ် ပကဃ့ၢ်ပူၤဖျဲးပသး, ဒ်စီၤယိၤသးအဝဲဃ့ၢ်ပူၤဖျဲးအသး ဒီးအကစၢ်မုၣ်အသိးလီၤ. နမ့ၢ်တဃ့ၢ်ပူၤနသးဒ်ဒီး အဝဲန့ၣ် နဆၢနကတီၢ်န့ၣ် ကလၢာ်ဒၣ်လဲာ်ဒၣ်, နဘၣ်ဃ့ၢ်ဒၣ်လဲာ်ဒၣ် ဒုၣ်ဒါအမဲာ်ညါ, ဒီးအဝဲန့ၣ်န့ၣ် အခီပညီန့ၣ် နကဘၣ်သံလီၤ. ဘၣ်မနုၤလဲၣ်န့ၣ် ပှၤလၢအပၢတၢ်တဂၤန့ၣ် အသးတဆးအသးတထံဘၣ်. နတဃ့ၢ်ပူၤနကသံ, ပှၤပၢတၢ်အသးတထံ, ပှၤပၢတၢ်တဂၤန့ၣ်အိၣ်ဒၣ် လူၤမၤအၢမၤသီ မၤတံာ်တာ် မၤကီမၤခဲတၢ်, ဒ်သိး လၢညါပၢ်ဒိၣ်စ့တဲအသိးလီၤ. တၢ်န့ၣ် တၢ်ပျုၢ်စုပူၤန့ၣ် အဝဲန့ၣ်န့ၣ် တူၢ်အိၣ်တဘိန့ၣ် ဖဲအမိၢ်ဟးတီၢ်သးန့ၣ်တီၢ်တၢ်, ဒ်န့ၣ်စ့ၢ်နီၤ. အဃိသတးန့ၣ်န့ၣ်ဒီး ပဘၣ်ဃ့ၢ်ပူၤပသး လၢတၢ်အၢတၢ်သီအံၤန့ၣ်လီၤ. တၢ်မၤလိခံမံၤတမံၤအံၤန့ၣ်မ့ၢ်ဝဲဒၣ် တနံၤလွံၢ်လါ စံကလး, ဒၤဝံးပၢမၤနၢၤတၢ်မး, အဆၢဖိ 5 ပလၢအဆၢဖိ 9 လီၤ. လၢစံကလးအညါပူၤန့ၣ်န့ၣ် အဝဲအိၣ်ဝဲဒၣ် တနံၤတခီဒီးလွံၢ်လါ, အဝဲန့ၣ် တၢ်လၢစံကလးန့ၣ် အိၣ်ဝဲဒၣ် အိၣ်ဝဲဒၣ်လၢကၤတၢ်အကလံၤထံးတခီ, ယဲဒၣ်အမံၤလး 30 န့ၣ်လီၤ. အဝဲအိၣ်ဝဲဒၣ်ဒီး အဝဲဒၣ်အိၣ်ဒီးအဟံၣ်ဖိဃီဖိ ဒူၣ်ဖိထၢဖိယဲန့ၣ်နီၤ, ပှၤတဂၤ ပှၤကညီတဖၣ်တဂၤဒီးအပှၤဟံၣ်ဖိ တဂၤဒီးအပှၤဟံၣ်ဖိနီၤ, အဆၢဖိ 5 ပလၢ 9 လီၤ. အဆၢဖိ 5 န့ၣ် ဆူမဲာ်ညါစံးဝဲဒၣ် စီၤဒၤဝံးစံးဘၣ်စီၤအၤကံၣ်, ယမ့ၢ်ဘၣ်ဘျုးဘၣ်ဖှိၣ်လၢနမဲာ်ညါဒီးဟ့ၣ်ယၤလၢသဝီတပူၤလၢပှၢ်လၢ်ကျါ ဒ်သိးယကအိၣ်ဖဲန့ၣ်တက့ၢ်. အဂ့ၢ်ဒ်အံၤ, နခ့နပှၤကအိၣ်ဒီးနၤလၢစီၤပၤအဝ့ၢ်ပူၤန့ၣ် မ့ၢ်ဘၣ်မနုၤလဲၣ်. နအိၣ်လၢပှၢ်ညါပူၤဒီး နကဖံးအီၣ်မၤအီၣ်မနုၤလဲၣ်. ဘၣ်ဆၣ်က့န့ၣ်ဒီး အဝဲန့ၣ် တၢ်လၢဆီန့ၣ် ဝဲတၢ်မံသ့ဒီး အီၣ်ဘၣ်တၢ်လီၤ. အခီပညီန့ၣ် နဝဲတၢ်မံသ့ဒီး အခီပညီ နစုမံအိၣ် နဖံးနမၤမံသ့ဝဲ တလိၣ်နသန့ၤနသးလၢပှၤမီၢ်, တလိၣ်နဃ့ပှၤမီၢ်တၢ်ခွဲးတၢ်ယာ်မနုၤမတၤ, ဟ့ၣ်လီၤစ့ၢ်ကီးယၤလၢပှၢ်လၢ်ကျါဒီး ယကလဲၤအိၣ်ဖဲန့ၣ်, အခီပညီ သဝီတပူၤ ပှၢ်လၢ်ကျါ ဒ်သိးယကအိၣ်ဖဲန့ၣ်တက့ၢ်. အဂ့ၢ်ဒ်အံၤ, နခ့နပှၤကအိၣ်ဒီးနၤလၢစီၤပၤအဝ့ၢ်ပူၤန့ၣ်, အဝဲတဃ့တၢ်ခွဲးတၢ်ယာ်, အဝဲဃ့ဒၣ်လၢပှၢ်လၢ်ကျါလီၤ. ဒီးစီၤအၤကံၣ်ဟ့ၣ်လီၤလၢစံကလးလၢမုၢ်တနံၤန့ၣ်လီၤ. မၤသးဒ်န့ၣ်ဒီး စံကလးဘၣ်ဃးဒီးယူဒၤအစီၤပၤ တုၤမုၢ်မဆါတနံၤအံၤလီၤ. စီၤဒၤဝံးလဲၤဃ့ၢ်အိၣ်ခူသူၣ်ဝဲန့ၣ်န့ၣ် အဝဲမ့ၢ်ဝဲဒၣ် ပှၤဖလံၡသးအလီၢ်လီၤ. ဘၣ်ဆၣ်က့န့ၣ်ဒီး မ့ၢ်လၢစီၤဒၤဝံးလဲၤအိၣ်အဃိသတး ကဲလီၤဝဲဒၣ် ကီၢ်ယူဒၤအတၢ်ပၢတုၤမုၢ်မဆါတနံၤအံၤလီၤ. ဒီးမုၢ်နံၤတဖၣ်လၢစီၤဒၤဝံးအိၣ်ဝဲဆိးဝဲလၢပှၤဖလံၡသးအကီၢ်ပူၤန့ၣ် အိၣ်ဝဲတနံၣ်ဒီးလွံၢ်လါလီၤ. ဒီးစီၤဒၤဝံးပှၤကညီလဲၤနုာ်လၢပှၤကရူၢ်ဖိအကျါ, ဒီးပှၤက့စ့ၣ်ဖိအကျါ, ဒီးလၢပှၤဂၤမလ့ၣ်ဖိအကျါန့ၣ်လီၤ. အဂ့ၢ်ဒ်အံၤ, လၢပျၢၤအဝဲသ့ၣ်မ့ၢ်ပှၤကီၢ်ဖိ ဖဲနလဲၤတၢ်ဆူၡူၢ် ဒီးဆူအဲၤကူပတူးအပူၤလီၤ. အဝဲအံၤန့ၣ် အိၣ်ဝဲဒၣ်လၢ အခီပညီန့ၣ်န့ၣ် ပီၣ်လဲၣ်သံအမုၢ်နုာ်တခီ, ဒီးအိၣ်ဝဲဒၣ်လၢ Mediterranean အပီၣ်လဲၣ်ကၢၢ်နံၤ လၢပှၤလဲၤလီၤဆူအဲၤကူပတူး, ပှၤဖလံၡသးပဝဲမ့ၢ်လဲၤလီၤဆူအဲၤကူပတူးန့ၣ် ဘၣ်လဲၤခီဂာ်တၢ်လီၢ်ဝဲန့ၣ်စ့ၢ်န့ၣ်နီၤ, ဆူၡူၢ်ဒီးဆူအဲၤကူပတူးလီၤ. စီၤဒၤဝံးကျီကွံာ်ပှၤကီၢ်ဖိဖဲန့ၣ်ဒီးတပာ်လီၤတဲာ်ဘၣ်, ပိာ်မုၣ်ဝဲပိာ်ခွါမ့ၢ်အမူဝဲဘၣ်, ဟဲစိာ်ကွံာ်သိဒီးမဲာ်တဲးလဲးဒီးဂီၤဖံးဒီးကသ့ၣ်ယီၤဒီးကလၤအူဒီးတၢ်အကူအသိးသ့ၣ်တဖၣ်ဒီး ဟဲက့ၤကဒါက့ၤဝဲဆူ စီၤအၤကံၣ်အအိၣ်လီၤ. အခီပညီ အဝဲမၤနၢၤဝဲဒၣ် တၢ်သ့ၣ်တဖၣ်န့ၣ် အဝဲဟဲက့ၤစိာ်ဝဲဒၣ်ဆူစီၤအၤကံၣ်အအိၣ်ဒီး စီၤအၤကံၣ်အံၤန့ၣ် ဘၣ်သူၣ်ဘၣ်သးလၢအီၤဒိၣ်မးလီၤ. အဝဲအံၤန့ၣ် တပာ်တ့ၢ်တဂၤပှၤနီတဂၤ, အခီပညီမၤနၢၤကွံာ်တၢ်ခဲလၢာ်ခဲဆ့လၢတနံၣ်ဒီးလွံၢ်လါအတီၢ်ပူၤန့ၣ်လီၤ. တၢ်မၤလိသၢမံၤတမံၤန့ၣ်မ့ၢ်ဝဲဒၣ် နၢၤတုၤယူဒၤကလံၤထံး, ခ့ပှၤလီၤထူအါကံၣ်စံး, အဝဲအံၤန့ၣ်န့ၣ် စီၤဒၤဝံးအံၤန့ၣ် နၢၤပှၤတဆီတဆီဒီးပတုၤဆူ အခီပညီန့ၣ်န့ၣ် ကီၢ်ယူဒၤအကလံၤထံးတခီ, ကလံၤထံးတခီဒီး အဝဲမၤနၢၤတၢ်လၢ မၤနၢၤက့ၤအပှၤကလုာ်စ့ၢ်ဒီးအိၣ်အီၤလီၤ. အဃိသတးန့ၣ်န့ၣ်ဒီး စီၤကံၣ်အံၤန့ၣ်စံးဝဲဒၣ် ပှၤဝဲအံၤန့ၣ် မ့ၢ်ဒုးက့ၤဒၣ်အပှၤကလုာ်ဒၣ်ဝဲ အထံဖိကီၢ်ဖိကကဲဒၣ်ယခ့ပှၤတနဲၣ်နဲၣ်လီၤ. အဃိသတးန့ၣ်ဒီး နၢၤတုၤယူဒၤကလံၤထံး, ခ့ပှၤလီၤထူအါကံၣ်စံး, အါကံၣ်စံးဝဲဒၣ် ပှၤဒ်ကကဲဒၣ်ယခ့ပှၤတနဲၣ်နဲၣ်လီၤ. အဃိသတးန့ၣ် အဝဲမ့ၢ်ဖဲအဆၢဖိ 10 ပလၢ 12 လီၤ. ဒီးစီၤအါကံၣ်စံးဝဲဒၣ်, သုမၤဘၢၣ်ဖျိတၢ်လၢမုၢ်မဆါတနံၤအံၤဖဲလဲၣ်ခီလဲၣ်. ဒီးစီၤဒၤဝံးစံးဝဲဒၣ်, လၢယူဒၤအကလံၤထံးတခီ, ဒီးလၢပှၤ ယဃၤဃမအ့လးဖိအကလံၤထံးတခီ, ဒီးလၢပှၤက့ၣ်ဖိအကလံၤထံးတခီလီၤ. အဝဲမၤနၢၤတၢ်ဆူကလံၤထံးတခီန့ၣ် ပိာ်မုၣ်ပိာ်ခွါမ့ၢ်စီၤဒၤဝံးတဘျုးမူဘၣ်အီၤ ဒ်သိးအကဟဲဆူကၤသးဘၣ်. စံးဝဲဒၣ်, ကဒုးနဲၣ်ဘၣ်ဖုးတၢ်လၢပဂ့ၢ်ပကျိၤ, ဒီးစံးစီၤဒၤဝံးမၤဒ်န့ၣ်လီၤ. အခီပညီန့ၣ် အဝဲဒၣ် တဒုးမူပှၤ, ပှၤမ့ၢ်မူဒီးပှၤကဟဲတဲလၢစီၤဒၤဝံးအတၢ်အၢတၢ်သီ မၤဖှီၣ်မၤသံမၤဝီတၢ်အဃိသတးန့ၣ် အဝဲတဒုးမူပှၤဘၣ်. အလုၢ်အလၢ်အိၣ်ဝဲဒ်န့ၣ် ထီဘိဖဲအိၣ်ဝဲလၢပှၤဖလံၡသးအကီၢ်ပူၤလီၤ. ဒီးစီၤအၤကံၣ်နာ်န့ၢ် စီၤဒၤဝံးဒီးစံးဝဲဒၣ်, မ့ၢ်သမၢအံၣ်စရ့လးအပှၤတကလုာ်ဒၣ်ဝဲ သးဘၣ်အၢအီၤသပှၢ်တၢၢ်လီၤ. အဝဲန့ၣ်မ့ၢ်အမၢဝဲဒၣ်ပှၤအံၣ်စရ့လးဖိန့ၣ် သးဘၣ်အၢက့ၤ စီၤဒၤဝံးအဃိသတးန့ၣ် မၤသးဒ်န့ၣ်ဒီး ကကဲထီၣ်ဝဲလၢ ယခ့ယပှၤလီၤထူလီၤယိာ်လီၤ. အဝဲအံၤန့ၣ်န့ၣ်ဒီး စီၤအၤကံၣ်, စီၤအၤကံၣ်အံၤန့ၣ်န့ၣ် အဝဲဒွးဝဲဒၣ်အပၢ်လီၤ. အခီပညီကၤသးအစီၤပၤစီၤအၤကံၣ်, ပှၤအဲၣ်ဒိးဒၣ်ကကဲဒၣ်ယခ့ယပှၤလီၤ. ဘၣ်မနုၤအဃိသတး အပှၤကလုာ်ဒၣ်ဝဲန့ၣ် တၢ်ဘၣ်အၢက့ၤအီၤ, အဝဲသမၢက့ၤအပှၤကလုာ်ဒၣ်ဝဲ, အဝဲသ့ၣ်ဒွးဝဲဒ်န့ၣ်လီၤ. အဃိသတးန့ၣ်န့ၣ်ဒီး စီၤဒၤဝံးဒုးနၢၤက့ၤဝဲဒၣ် ပှၤယူဒၤဖိဂုာ်န့ၢ်မၤသံ, ဒီးအဝဲဒၣ်ပာ်ဖျါထီၣ်ဝဲဒၣ်အတၢ်သးတီဒီးအၤကံၣ်အစီၤပၤအံၤန့ၣ်လီၤ. အၤကံၣ်အစီၤပၤ, ကၤသးအစီၤပၤစီၤအၤကံၣ်အံၤန့ၣ်လီၤ. အဃိသတးဒီးပတၢ်အိၣ်မူအပူၤ တဘျီတခီၣ်န့ၣ်န့ၣ် ပသးလၢာ်ဝဲဒၣ် ပှၤလၢပအဲၣ်ဘၣ်အီၤ ပရ့ဘၣ်အီၤ ပသးလၢာ်ဝဲဒီး ပဘၣ်ဃ့ၢ်ဆူတၢ်အလီၢ်တတီၤ, ဒီးအခီပညီန့ၣ်န့ၣ် ချုးက့ၤပဘီပမုၢ်ဒၣ်ဝဲ, ဒီးအဝဲတမ့ၢ်စ့ၢ်ကီးတၢ်လၢအဂ့ၤအီၤဘၣ်. ဘၣ်ဆၣ်က့န့ၣ်ဒီး ပှၤသးပှၢ်စံးဝဲဒၣ်လၢ တၢ်လၢတၢ်ပူၤအက့ၢ်န့ၣ် နဘၣ်ဂီၢ်လၢတူအက့ၢ်လီၤ. အဃိသတးန့ၣ်ဒီး တၢ်အိၣ်မူ ကိးဂီၤကီခဲခ့ခါဆၢကတီၢ်ဒီး ဒ်သိးကထံၣ်န့ၢ်တၢ်ပူၤဖျဲးအဂီၢ် လၢစီၤပၤစီၤစီလူးအမဲာ်ညါ, ဒီးအဝဲဒၣ်ဃ့ၢ်ဝဲဒၣ်ဆူပှၤဖလံးစတံးဖိအကီၢ်ပူၤအတၢ်ပၢအပူၤဒီးအိၣ်မူဝဲ ဒ်ပှၤတခီဘီမုၢ်ဖိအသိးအံၤန့ၣ်လီၤ. လၢတၢ်န့ၣ်အဃိသတးဒီး ပသးလၢာ်တၢ်, ပသးန့ၣ်ကလၢာ်ဝဲလၢမနုၤအပူၤလဲၣ်. အဝဲအသးကလၢာ်ဝဲဒၣ်လၢပှၤဖလံးစတံးဖိအစုပူၤလီၤဧါ. တမ့ၢ်ဒ်န့ၣ်ဘၣ်. လၢခံန့ၣ် အဆၢကတီၢ်အိၣ်ထီၣ်ဝဲဒၣ် လၢအဝဲကမၤပူၤမၤဖျဲးအသး လၢပှၤဖလံးစတံးဖိအစုပူၤ, ဒီးအဝဲဒၣ်ကကဲထီၣ်ဘၣ်က့ၤ အံၣ်စရ့လးအစီၤပၤအံၤန့ၣ်လီၤ. အဃိသတးဒီး မ်ပသးသုတလၢာ် လၢဒုၣ်ဒါအစုပူၤ ပှၤအၢပှၤသီအစုပူၤတဂ့ၤ. အဝဲန့ၣ်လံာ်စီဆှံတတီၤအံၤသိၣ်လိပဝဲဒၣ်သ့ၣ်တဖၣ်န့ၣ်လီၤ. ဃ့ယွၤတၢ်ဆိၣ်ဂ့ၤ စီဆှံသ့တၢ်လၢပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. ဒီးစီၤဒၤဝံးအတၢ်အိၣ်မူ, ဒီးအသးသုတလၢာ်ဝဲဒၣ်လၢစီၤစီလူးလၢအဃုမၤအၢအစုပူၤတဂ့ၤဒီး, အဝဲဘၣ်လဲၤအိၣ်ကဒုဝဲဒၣ် လၢပှၤဖလံးစတံးဖိ စီၤအၤကံၣ် အတၢ်ပၢအပူၤ, ဒီးအဝဲပာ်ဖျါထီၣ်အတၢ်သးတီဒီး အၤကံၣ်အစီၤပၤ, လၢတၢ်န့ၣ်အဃိသတးဒီးကစၢ်ယွၤဧၢ, ဆိၣ်ဂ့ၤက့ၤပဝဲဒၣ်သ့ၣ်တဖၣ် လၢပတၢ်အိၣ်မူအပူၤ, ပသးသုတလၢာ်လၢတၢ်အၢတၢ်သီတၢ်ခံးတၢ်နၤ, ဒီးတၢ်မုၣ်ကီၤလံၢ်အတၢ်ပၢအစုပူၤတဂ့ၤ. မ့ၢ်တခီန့ၣ်ဒီး ပသးကလၢာ်ဝဲဒၣ်လၢ ယွၤလၢအဝဲအမူဝဲတဂၤအစုပူၤ ဒီးဒ်တၢ်ဘျၣ်လၢထူၣ်စုညါအလိၤစံးဝဲအသိးလီၤ. တုၤနတုၤလၢနဘီနမုၢ်အပူၤဒီးသ့ၣ်နီၣ်ထီၣ်က့ၤယၤတက့ၢ်. ပသးကလၢာ်ဝဲဒၣ်လၢယွၤအဘီအမုၢ်အပူၤကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤက့ၤပှၤ, ပအိၣ်ပဆိးလၢကီၢ်တဘ့ၣ်အပူၤ, လၢတၢ်ကီတၢ်ခဲတၢ်တမံၤတၢ်တၢ်အၢတၢ်သီဘၣ်ဆၣ်က့န့ၣ်ဒီး ပသးတလၢာ်လၢကီၢ်အံၤအပူၤဘၣ်. ပသးန့ၣ်အိၣ်ဒၣ်လၢဒၣ်ကစၢ်ယွၤအတၢ်ဆိၣ်ဂ့ၤဆိၣ်ဝါအပူၤအဃိသတးဒီး ပစံးဘျုးနၤအသိးန့ၣ် ဆၢပူဆၢဖျဲးပှၤ လၢတၢ်ကီတၢ်ခဲတၢ်တမံၤတၢ်တၢ်အၢတၢ်သီသ့ၣ်တဖၣ်အပူၤ, ပပှၤကလုာ်ပှၤကညီသ့ၣ်တဖၣ်မ့ၢ်ဂ့ၤ, ဒီးထံဖိကီၢ်ဖိလၢဘၣ်ကွၢ်ဆၢၣ်မဲာ်တၢ်အၢတၢ်သီတၢ်ဆူးတၢ်ဆါ တၢ်တမံၤတၢ်တၢ်ကီတၢ်ခဲ တၢ်ခံးတၢ်နၤသ့ၣ်တဖၣ်ခဲလၢာ်ခဲဆ့အပူၤန့ၣ် ပကတိဖျိကွံာ် လၢယွၤအဘျုးယွၤအစိကမီၤယွၤအတၢ်ဆိၣ်ဂ့ၤဆိၣ်ဝါ, ဒီးကမၤနၢၤကွံာ်က့ၤအမ့ၢ်တၢ်အၢတၢ်သီတၢ်ခံးတၢ်နၤခဲလၢာ်ခဲဆ့ဒီး ပကအိၣ်မူဘၣ်ပှဲၤလၢယွၤအတၢ်ကပီၤယွၤအတၢ်သးခုကစီၣ်ယွၤအဘီအမုၢ်အစိကမီၤအလၤကပီၤအပူၤကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤခဲလၢာ်ခရံာ်စီၤမံၤအဃိတက့ၢ်, ပၢ်ယွၤဧၢ, အၤမ့ၣ်. Give me the Bible, holy message shining. Thy light shall guide me in the narrow way. Precept and promise, law and love combining, till night shall vanish.